ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ဟံးန့ၢ်ကဒီးဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ ဘၣ်ထွဲဘၣ်ဃးလိာ်သးဒီးပသုးမုၢ်သံၣ်ဘိသ့ၣ်တဖၣ် အသုဝဲအတၢ်ဟူးတၢ်ဂဲၤ အဃိသတးဒီးန့ၣ်ဒီး ပဆၢမုၢ်လၢ်ပာ်ဖျါထီၣ်န့ၢ်အသုဝဲသ့ၣ်တဖၣ်လီၤ. ဘၣ်မနုၤအဃိသတးလဲၣ် အသုဝဲအကစီၣ်န့ၣ် ပဆၢစ့ၢ်ကီးလၢပတံၤသကိးလၢအိၣ်လၢထံဂုၤကီၢ်ဂၤ လၢအဝဲဒၣ် ကသ့ၣ်ညါဘၣ်ဝဲဒၣ်ဘၣ်ဃးဒီးပပှၤကလုာ်သ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲဒၣ် KIC ကွဲးလီၤဝဲဒၣ်အခိၣ်တီကကအံၤ KNLA သုးပာ်ဖှိၣ် ခိးခးပယီၤသုးသိလ့ၣ်လၢအဟဲထီၣ်သံခံဂၤ သိလ့ၣ်အူအီၣ်တခိၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢလဲၤအိၣ်ခိးခးဝဲဒၣ်ပယီၤသုးတဘျီညါအံၤန့ၣ်ဒီး ပယီၤသုးန့ၣ်သံဝဲဒၣ်ခံဂၤ, ဝံၤဘျီန့ၣ်ဒီးအကါန့ၣ်အူအီၣ်ကွံာ်ဝဲဒၣ်တခိၣ်န့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲတနံၤညါအံၤလီၤ. လါအီကူး 22 သီ 2024 နံၣ်, ကွဲးကဒီးဝဲဒၣ်တၢ်ကစီၣ်ခိၣ်တီဖီလာ်တဲဝဲဒၣ် KNU ဒူသထူၣ်ကီၢ်ရ့ၣ် ကၠဲးထိးကီၢ်ဆၣ် ဖှ့ဖူကၢ်ကရူၢ်အပူၤ ပယီၤသုးသိလ့ၣ်လၢအဟဲထီၣ်ခံခိၣ် ခီဖျိ KNLA တၢ်ပၢဆှၢသုးပာ်ဖှိၣ်ကရူၢ် ခိးခးအဝဲသ့ၣ်လၢကျဲအဃိ သံဝဲဒၣ်ခံဂၤ ဒီးသိလ့ၣ်အူအီၣ်ဝဲတခိၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. ကါန့ၣ်ဟဲဝဲဒၣ်ခံခိၣ်အူအီၣ်ကွံာ်ဝဲဒၣ်တခိၣ်တစိၤဘၣ်, တစိၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်လၢ တၢ်လီၢ်န့ၣ်ကိးဝဲဒၣ် ဒူသထူၣ်ကီၢ်ရ့ၣ် ကၠဲးထိးကီၢ်ဆၣ် ဖှ့ဖူကၢ်အကရူၢ်, တၢ်လီၢ်တၢ်ကျဲမ့ၢ်ဝဲဒၣ်ဖဲန့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ် ကၠဲးထိးကီၢ်ဆၣ် ဖှ့ဖူကၢ်ကရူၢ် အ့ၣ်ကဘိၣ်သဝီဃၢၤ ဖဲလါအီကူး 20 သီ မုၢ်ထူၣ် 12 နၣ်ရံၣ်အဆၢကတီၢ် ပယီၤသုးသိလ့ၣ်ခံခိၣ် လၢအဟဲထီၣ်အံၤ ခီဖျိဟီၣ်ကဝီၤဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 3 သုးပာ်ဖှိၣ်ခိးခးဝဲ လၢကျဲအဃိ သိလ့ၣ်အူအီၣ် ဒီးပယီၤသုးသံကဲထီၣ်သးဒ်အံၤလီၤ. အဂ့ၢ်န့ၣ် KNU ပှၤဘၣ်မူဘၣ်ဒါစံးအါ, ပှၤဘၣ်မူဘၣ်ဒါစံးဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်မုၢ်နံၤမုၢ်သီလၢတၢ်ကဲထီၣ်ဝဲဒၣ် အဆၢကတီၢ် ကဲထီၣ်ဝဲဒၣ်သးလၢအသီ 20 လံ ဖဲအတဟါတနံၤ, တၢ်ဆၢကတီၢ်န့ၣ်ဒီး ဖဲမုၢ်ထူၣ်တီတီလီၤ တဲဝဲဒၣ်ကကန့ၣ်, ပယီၤသုးအကါခံဘ့ၣ်န့ၣ်ဒီး ဟဲပိာ်လီၤဝဲဒၣ်သးခံဃဲ ဃဲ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 ကလါ လၢန့ၣ်တကပၤဃီန့ၣ်ဒီး ပှၤအိၣ်ခိးခးအီၤ ပှၤလၢအဟူးဂဲၤမ့ၢ်ဝဲဒၣ်သုးရ့ၣ် 3 ဒီးသုးပာ်ဖှိၣ်သ့ၣ်တဖၣ်တဲဝဲဒၣ်, ဟဲတုၤဘျီန့ၣ်ဒီး ပှၤခးပၢၤအီၤထံၣ်န့ၣ် အကါန့ၣ် အူအီၣ်အိၣ်တ့ၢ်ဝဲဒၣ်တဘ့ၣ်သွး မ့မ့ၢ်အဝဲတဘ့ၣ်န့ၣ် တိာ်ထွဲထံၣ်န့ၣ် ကၢကလၢာ် ဒီးအိၣ်ခိးတကိးချုးလၢၤဘၣ် မ့ၢ်အိၣ်ခိးဒီး တက့ၤဘၣ်နီတဘ့ၣ်လၢၤဘၣ် လီၤတံၢ်လီၤအဝဲန့ၣ် ကဘၣ်တၢၢ်လၢအဖျဲၣ်တၢ်ဃီ, ဘၣ်နၤဂ့ၤဘၣ်ယၤဂ့ၤတၢၢ်လီၤ တၢ်ကန့ၣ်မ့ၢ်တကဲထီၣ်ဘၣ်. ပှၤတအိၣ်ခိးလိာ်သးဘၣ် တၢ်ဝဲန့ၣ်နအိၣ်ခိးန့ၣ် ကဲထီၣ်ပှၤတဃၣ်လၢကျဲကပၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, ပှၤလၢအဘၣ်မူဘၣ်ဒါပာ်ဖျါတဲဝဲတၢ်န့ၣ် အဝဲသ့ၣ်အိၣ်ဟဲလၢပကိတကပၤမ့ၢ်နီၤ, တၢ်ပၢဆှၢသုးကရူၢ်လဲၤခိးခးဝဲသိလ့ၣ်, သိလ့ၣ်လၢတၢ်မဲာ်ညါတခိၣ်န့ၣ် ဘၣ်လၢအခံဘျီ နီၢ်စံၣ်ထီၣ်ဝဲ လၢအဝဲခိၣ်ခီန့ၣ် အူအီၣ်မ့ၢ်နီၤ, အအူအီၣ်တခိၣ်န့ၣ် အခိၣ်ပံာ်ခံပံာ်ခဲလၢာ်လီၤ. မ့ၢ်အတီၢ်မနုၤလဲၣ် တသ့ၣ်ညါဘၣ်. ခီဖျိမ့ၣ်အူအီၣ်အဃိ ပှၤနီၣ်သိလ့ၣ်ဖိတဂၤ ဒီးပှၤအိၣ်လၢအကပၤတဂၤန့ၣ် သံတ့ၢ်ဃုာ်ဖဲသိလ့ၣ်ပူၤန့ၣ်လီၤ. ပှၤသံခံဂၤန့ၣ် ပယီၤသုးလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲတနံၤအံၤန့ၣ်လီၤ. အဝဲန့ၣ်ဒီးပှၤလၢအဘၣ်မူဘၣ်ဒါတဂၤ အဝဲပာ်ဖျါထီၣ်ဝဲဒၣ် ကါလၢဘၣ်တၢ်ခးချုးဝဲဒၣ်တခိၣ်န့ၣ်ဒီး အူအီၣ်ကွံာ်ဝဲ ဒီးသံဝဲဒၣ်ခံဂၤန့ၣ် အခီပညီပှၤလၢအအိၣ်တ့ၢ်လၢကါပူၤခံဂၤန့ၣ်လီၤသံဝဲ. ကါန့ၣ်ဒီးတဲဝဲမ့ၢ်ကါလၢအခိၣ်ပံာ်ခံပံာ်ဒီး မ့ၢ်အတီၢ်မတၤဒုမတၤဒုဃီန့ၣ် ယဆိကမိၣ်တၢ်န့ၣ် ကအူအီၣ်လၢအူအီၣ်ကၠီလီၤ ယဆိကမိၣ်သး အဃိသတးဒီးတသ့ၣ်ညါဝဲဒၣ်ဘၣ် မ့ၢ်အတီၢ်မတၤဒုလဲၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ခိးခးပယီၤသုးသိလ့ၣ်ကဲထီၣ်ဝံၤ အလီၢ်ခံတကီၢ်ခါခဲအံၤ ပယီၤသုးဟဲမၤအါထီၣ်အနီၣ်ဂံၢ်လၢဟီၣ်ကဝီၤပူၤဖဲန့ၣ် အဂ့ၢ် တၢ်ပၢဆှၢသုးကရူၢ်တကပၤ စံးဝဲ ဒီးဒ်န့ၣ်အသိး ဟီၣ်ကဝီၤအဝဲန့ၣ် အပူၤကွံာ်စ့ၢ်ကီး ဒုးယၤတၢ်ဖ့ၣ်ဆၢကဲထီၣ်ဝဲ လၢခံခီခံကပၤအဘၢၣ်စၢၤ အိၣ်ဝဲတလီၢ်လီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တဲဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ် တုၤမ့ၢ်လၢတၢ်ခးလိာ်သးသ့ၣ်တဖၣ်ကဲထီၣ်ဝံၤဘျီန့ၣ်ဒီး ပယီၤသ့ၣ်တဖၣ်န့ၣ် ဟဲဆှၢအါထီၣ်ဝဲဒၣ်အပှၤန့ၣ်လီၤ. ဒီးတၢ်မ့ၢ်လဲၤဃုက့ၤက့ၤအပှၤသုးဖိသ့ၣ်တဖၣ်ဖဲလဲၣ် ပနၢ်ဟူဘၣ်လၢတၢ်ကစီၣ်တဘျုးတီၤညါ လၢအသုဝဲသ့ၣ်တဖၣ်န့ၣ် ဘၣ်လဲၤမၢဆူၣ်က့ၤဝဲဒၣ်ပှၤပိာ်မုၣ်သ့ၣ်တဖၣ်ကဲသုး အဃိတၢ်ဒီးန့ၣ်ဒုး ပှၤတဂၤကဲထီၣ်တၢ်အဲၣ်တၢ်ကွံဘၣ်. ယဆိကမိၣ်သးနဆှၢဖျိးထီၣ်ဖျိပှၤလၢတၢ်မဲာ်ညါဒီးသုးပိာ်မုၣ်သ့ၣ်တဖၣ်န့ၣ် ဒီးပပှၤသုးဖိနာ်က့ ယဆိကမိၣ်သးအါဂၤအါဂၤတၢ်ခံချ့ကအိၣ်တနီၤ တကဲထီၣ်ဘၣ်ပှၤတဂၤတၢ်ဝဲန့ၣ် ဂဲၤဂဲၤတၢ်ထိန့ၣ်အမျိုး လၢတၢ်မဲာ်ညါဒုးဒိးဝဲဒၣ်ဘၣ် ဒီးခဲကီးမ့ၢ်ဘၣ်ဂီၢ်ဖီးဒုလိာ်သးဘၣ်တဘၣ်တၢ်က့ၤမုာ်လၢ်တမုာ်လၢ်ဧါ, မ့ၢ်တိဒီး ကညီခွါအကျိဖုၣ်တကျိာ်န့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်လၢမ့ၢ်ကဘၣ်ကဲထီၣ်သးယါန့ၣ်ဒီးကဲထီၣ်သးလီၤ ပမၤတသ့ဘၣ်. အဝဲန့ၣ်ဒီး ဒ်သိးဒီးယတဲန့ၣ် မ့ၢ်အလဲၤဟံးန့ၢ်က့ၤယ့ၢ် အသုးမုၢ်သံၣ်ဘိသ့ၣ်တဖၣ်ဖဲလဲၣ် ပထံၣ်ဘၣ်လၢအတၢ်န့ၣ် စံၣ်ဖျိးတအါအါသံဒီးအါအါလီၤ. ဟးဃုထၢက့ၤသုးလၢအသီန့ၣ် ဃုက့ၤဝဲဒၣ်တဘၣ်တပိၤလၢၤဘၣ်န့ၣ် ဘၣ်လူၤမၤဃံးက့ၤဝဲဒၣ် ပှၤသဝီဖိလၢာ်ဃုာ်ဒီးပှၤပိာ်မုၣ်ပှၤပိာ်မၢၤသ့ၣ်တဖၣ် ပထံၣ်ဘၣ်တၢ်ကစီၣ်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်ထံးကအံၤ တဲဝဲဒၣ်ဒ်န့ၣ်အသိး ဖဲအပူၤကွံာ်လါယူၤလံ 23 သီအနံၤ လၢဖှ့ဖူကၢ်ကရူၢ် ကၠီၣ်တၢ်လ့သဝီဃၢၤ တၢ်ဒုးကဲထီၣ်လၢပယီၤသုးဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ်အဘၢၣ်စၢၤ, ဒီးဖဲန့ၣ်ခီဖျိ ပယီၤသုးပညိၣ်က့ၤခးလီၤကဒါကျိဖးဒိၣ်အဃိ ပှၤကမျၢၢ်သံဝဲဒၣ်ဃုဂၤ ဘၣ်ဒိဃိးဂၤ တကးဒံးဘၣ် ဒူသဝီတစှၤန့ၢ်ခွံဖျၢၣ်ဘၣ်ဃ့ထီၣ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တဲဝဲဒၣ်လၢလါ July ဖဲမဟါတလါ 23 သီန့ၣ်ဒီး တၢ်ဒုးန့ၣ်ကဲထီၣ်ဝဲဒၣ်စ့ၢ်ကီးဖဲဟီၣ်ကဝီၤ ဖဲန့ၣ်န့ၣ် တဘျီလံ တဲဝဲဖဲန့ၣ်န့ၣ် အနးပယီၤသုးန့ၣ် ဟဲဂဲၤကလံၣ်ပၣ်ကဝ့ၤကလၢခံကီး ဟဲခးလီၤက့ၤဝဲဒၣ်တၢ်ဒီးကဘီယူၤမနုၤမတၤသ့ၣ်တဖၣ်န့ၣ် တဲဝဲဒၣ်ဖဲန့ၣ်န့ၣ်ဒီး မၤက့ၤသးကါလီၤ. ခီဖျိပယီၤသုးပညိၣ်ခးကဒါက့ၤဝဲကျိဖးဒိၣ်အီၤ ခးလီၤဝဲဒၣ်ကျိဖးဒိၣ် လၢလီၢ်ကဝီၤဖဲန့ၣ်န့ၣ်ဒီး ဘၣ်သံဝဲဒၣ်ပှၤသဝီဖိန့ၣ်ဃုဂၤတဲဝဲ ဘၣ်ဒိဃိးဂၤ ဝံၤဘျီန့ၣ်ဒီး ပှၤသဝီခဲလၢာ်သဝီ သဝီတစှၤန့ၣ်ဒီးဃုဖျၢၣ်ဘၣ် တဲဝဲဒၣ် သုဝဲသ့ၣ်တဖၣ်ပျံၤတၢ်ဒုး တၢ်သီၣ်တၢ်သဲအဃိ သုဝဲသ့ၣ်တဖၣ်ဘၣ်စံၣ်ဝဲဒၣ်တၢ်ဒုးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပသိၣ်ဒူ လၢ ဒူသထူၣ်ကီၢ်ရ့ၣ်တကပၤ အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤ ခီဖျိလၢ အိၣ်ဒီးတၢ်မၤနီၣ်မၤဃါ အိၣ်ဒီးတၢ်ဆဲးကျိးဆဲးကျၢန့ၢ်ဒံးအဃိန့ၣ်ဒီး ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်အံၤန့ၣ်လီၤ. နီၢ်ကီၢ်န့ၣ်ဒီး ပဆၢနၢ်ဟူဘၣ်လၢ သုးက့ကိးဘ့ၣ်ဒဲးလီၤ. တၢ်ဟူးတၢ်ဂဲၤမ့ၢ်အိၣ်ထီၣ်ဒ်အံၤန့ၣ် ယဆိကမိၣ်သးလၢ ပပှၤကလုာ်ကမျၢၢ်သ့ၣ်တဖၣ် ပဆၢနၢ်ဟူဘၣ် တၢ်ကစီၣ်ဒ်အံၤသ့ၣ်တဖၣ် လၢတၢ်လီၢ်ကိးတီၤဒဲးန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.